ကဲ ကဲ ဂီၤလၢနဂ့ၤ နံၤလၢအဂ့ၤ ဟါလၢအဂ့ၤ သမူသကိးခဲလၢာ် ဖုဝဲနီၢ်ကၠီဒ့မုၣ်ဒ့ခွါ မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးဆၢဂ့ၤဆၢဝါသုန့ၣ်လီၤ. တနံၤညါအံၤ ယအဲၣ်ဒိး update က့ၤဝဲဒၣ်တၢ်ကစီၣ်ဖိတစဲးဖိန့ၣ်လီၤ. ဒီးတၢ်ကစီၣ်အီၤဒုးကအိၣ်ဝဲတဘျုးခါညါ, အဝဲနီၣ်ဂံၢ်တၢတခါန့ၣ် အဝဲသုးက့ခံတၢ်ဒုးတၢ်ကစီၣ် အတၢ်အိၣ်ဖျါထီၣ် လၢပယီၤသုးတဖၣ်ကွဲးပာ်ဖျါထီၣ်လၢ Telegram ပူၤ, ဒီးခံခါတခါန့ၣ် အဝဲ ပယီၤတကိး ပယီၤမၤသံလိာ်အသး 20 တဂၤ ယဲၢ်ယဲၢ်စဲးစဲး ရၢၢ်ရၢၢ်စၢၤစၢၤ ခီပညီသုအုၣ်သပှီၤ, သၢခါတခါန့ၣ် အဝဲ ပကတဲဒ်လဲၣ်န့ၣ် ပယီၤအသုး ထုးထီၣ်သူဝဲဒၣ်ပှၤလၢ recruit ဝဲအသီတဖု ကဒီးလံန့ၣ်လီၤ. ဒီးသၢလွံၢ်ခါတခါန့ၣ် အဝဲမ့ၢ်ဝဲဒၣ်တရူး ကဟံးဝဲဒၣ်ကီၢ်ပယီၤဂ့ၢ်ဝီ တ့ၢ်တ့ၢ်ဖျုဖျု ပှၤလၢလဲၤမၤပိာ်ထီၣ်တၢ်လၢအရူးသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲယဟံးန့ၢ်လၢ တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲယဟံးန့ၢ်လၢ ခေတ်သစ် Media, sorry, အဝဲပယီၤ Telegram ပူၤ ကွဲးလီၤဒၣ်ဖဲ မဟါတနံၤလီၤ. ကွဲးလီၤဝဲဒၣ်ဘၣ်ဃးလၢအဝဲန့ၣ်န့ၣ် ပကတဲပကိတဲမ့ၢ်နီၤ ပကိတဲ အဝဲယံာ်ဒၣ်ဆံးဟီၣ်ကဝီၤန့ၣ် လၢထံကျိအမုၢ်ထီၣ်သ့ၣ်တဖၣ်န့ၣ် သ့ၣ်ညါလၢအဝဲန့ၣ်န့ၣ် ပယီၤအသုးမုၢ်ဒိၣ်သ့ၣ်တဖၣ်န့ၣ် ပကတဲလဲၣ်န့ၣ် ခီပညီန့ၣ် ပၢတၢ်ပြးတၢ် ပကတဲလၢ mechanism ဒ်သိးအဝဲန့ၣ်န့ၣ် သ့ၣ်တဖၣ်န့ၣ် အဝဲတထီၣ်ဘး ဒီးအဝဲန့ၣ်ဒိၣ်စိဝဲတန့ၢ်လၢတၢ်လီၢ်ကိးပူၤဘၣ်န့ၣ်လီၤ. လၢဒိၣ်စိဝဲဒၣ်လၢတၢ်လီၢ်တကိးပူၤတန့ၢ်ဘၣ်အဃိသတးန့ၣ်န့ၣ် PDF ဒီးအဝဲန့ၣ်န့ၣ် KNLA အသုးသ့ၣ်တဖၣ်ပာ်ဖှိၣ်ထီၣ်လိာ်အသးဒီး လဲၤဖၠးလီၤဝဲဒၣ် ခီပညီန့ၣ် ပကတဲလဲၤပာ်လီၤဝဲဒၣ်ဖဲန့ၣ်တဂ့ၢ်တဂ့ၢ်တဂ့ၢ်န့ၣ်လီၤ. ဒီးလၢလဲၤပာ်လီၤဝဲဒၣ်ဒ်န့ၣ်အဃိသတးန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် ပကတဲလၢအအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် ကဟူးဝဲဒၣ်လိရှါန့ၣ် ခီပညီဟူးဝဲတန့ၢ်ဘၣ်. မုၢ်ဟါထီၣ်ဒီးပှၤခး မုၢ်ဟါထီၣ်ဒီးပှၤခး, ဒီးလၢအဝဲသ့ၣ်တဖၣ်အဂီၢ်န့ၣ် ကဲထီၣ်တၢ်တံာ်တာ်ဖးဒိၣ်ညါ, ဒီးအဝဲသ့ၣ်တဖၣ်စံးစ့ၢ်ကီးဝဲဒၣ်ဆူညါဒ်န့ၣ်လီၤ. လၢပှၤသ့ၣ်တဖၣ်အံၤဆီလီၤအသးဒ်အဃိသတးန့ၣ်န့ၣ်ဒီး ဟံးဝဲဒၣ်တၢ်ဘံၣ်တၢ်ဘၢန့ၣ်တန့ၢ်လၢၤဘၣ်. ဟံးဝဲဒၣ်တၢ်ဘံၣ်တၢ်ဘၢတန့ၢ်လၢၤဘၣ်ဒီး အဝဲပကတဲလၢပရဲလိာ်ကျိ ကိလိာ်ကျိမ့ၢ်နီၤ, ကိလိာ်ကျိအမုၢ်နုာ်တပၤန့ၣ်ဒီး သံတီမံမ့ၢ်နီၤ အမုၢ်နုာ်တပၤန့ၣ်ဒီး KNLA ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ် နုာ်လီၤဝဲဒၣ်ညီညီ သံဝဲဒၣ်န့ၣ်လီၤန့ၣ် အဝဲစံးဝဲဒၣ်န့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်လၢ အဝဲအ Telegram သ့ၣ်တဖၣ်ကွဲးပာ်ဖျါထီၣ်ဝဲဒၣ် ဖဲမဟါတနံၤညါအံၤ ဘၣ်ဃးလၢအဝဲန့ၣ်န့ၣ် သုးက့ခံဟီၣ်ကဝီၤ မ့ၢ်တဲလၢကီၢ်သူလ့ၤအကျိာ်ဟီဒီး သုးက့ခံဟီၣ်ကဝီၤမ့ၢ်နီၤ, ပမ့ၢ်တဲလၢပယီၤကျိာ်ဟီဒီး ပယီၤတၢ်ကိးဟီဒီး မ့ၢ်ဝဲဒၣ်ပကိတဲဟီၣ်ကဝီၤန့ၣ်လီၤ. အန့ၣ်မ့ၢ်ဝဲဒၣ်တၢ်ခံခါတခါ ဒီး သၢခါတခါန့ၣ် အဝဲယအဲၣ်ဒိးတဲလၢ ခံခါတခါန့ၣ် ယအဲၣ်ဒိးတဲလၢ ပယီၤ တကိးကိးပယီၤ မၤသံမၤဝီလိာ်အသးဆူၣ်ဆူၣ်ဘှဲၣ်ဘှဲၣ်န့ၣ် မ့ၢ်ဝဲဒၣ်တၢ်လီၢ်ဖဲလဲၣ်န့ၣ် မ့ၢ်ဝဲဒၣ်တၢ်လီၢ်လၢဘူၣ်တလၣ် ကီၢ်ဆၣ်အပူၤန့ၣ်မ့ၢ်နီၤ, လၢစကဲတဲ, အဝဲန့ၣ်န့ၣ် ပယီၤသုးကျိၤခဲအံၤန့ၣ် ထိဝဲဒၣ်သုးကျိၤန့ၣ် ခဲအံၤန့ၣ် လဲၤထီၣ်ဝဲဒၣ်ဒီးမၤဟးဂီၤဝဲဒၣ် အဝဲသဝီသ့ၣ်တဖၣ်န့ၣ် ယဲၢ်ဖျၢၣ်, ယဲၢ်ဖျၢၣ်လံ ကၠီကျ့မ့ၢ်တ့, ဒီးသဝီဖိန့ၣ် ကအိၣ်ဝဲဒၣ်ပှၤ 500 600 န့ၣ် ခဲအံၤန့ၣ် ဘၣ်ဃ့ၢ်ခဲလၢာ်လီၤ. ဒီးတကးဒံးဘၣ်န့ၣ် အဝဲဖီၣ်န့ၢ်ဝဲဒၣ် သဝီဖိသ့ၣ်တဖၣ်န့ၣ် ပှၤ 21 ဂၤန့ၣ်လီၤ. ဖီၣ်န့ၢ်ဝဲတနီၤမ့ၢ်နီၤ, န 21 ဂၤန့ၣ် မၤသံဝဲဒၣ်, မၤသံဝဲဒၣ် ပထံၣ်ဘၣ်လၢအဝဲန့ၣ်န့ၣ် ကျီတ့ၢ်ဝဲအစုဒ့ခီၣ်ဒ့, ကျီတ့ၢ်ဝဲအခိၣ်အနၢ်, ကျီတ့ၢ်ဝဲ သွဲၣ်က့ၤဝဲဒၣ် ပကတဲအနါဒ့မ့ၢ်ချံတူၢ်ဝဲဒၣ် ဒီးဒိးတ့ၢ်ဝဲဒၣ် ပာ်ဝဲဒၣ်ဂၤပူၤဂၤပူၤ ဒ်သိးအဝဲန့ၣ်န့ၣ် ပှၤပ့ၢ်အီၤဝဲဒၣ်ထိၣ်သ့ၣ်တဖၣ်န့ၣ်မ့ၢ်နီၤ. ဒီးအဝဲန့ၣ်အခိၣ်သးဃံအီၤန့ၣ် ကျီလီၤဝဲဒၣ် ပာ်လီၤဝဲဒၣ်ဘီ ပာ်ထီၣ်ဝဲဒၣ်လၢဂၢၢ်လိၤ ကျီလီၤဝဲဒၣ်ဃဲဃဲဒီး ပာ်ထီၣ်ဝဲဒၣ်လၢဂၢၢ်လိၤန့ၣ်အိၣ်, ဒီးအခိၣ်သးဃံန့ၣ် ကျီဝဲဒၣ်ဃဲဃဲဒီး ဟးဆှိးထီၣ်ဝဲဒၣ်ဒ်သိးလၢဂၢၢ်ကပၤ, ဒီးပကတဲဖှဲးက့ၤဝဲဒၣ်အသူၣ်အပှ့ၤ, ဒီးဖှဲးဝဲဒၣ် ဒီးဒွဲၣ်အူဒွဲၣ်မူဒံးဝဲဒၣ်တနီၤန့ၣ်အိၣ်ဝဲဒၣ်န့ၣ်လီၤ. ဒီးလၢတၢ်န့ၣ်အဂ့ၢ်အဃိသတးန့ၣ်န့ၣ် ပထံၣ်ဘၣ်လၢပယီၤအဝၤဒၣ်ဖၠါန့ၣ် ကွဲးလီၤဝဲဒၣ်လၢ PDF တကိးကိး PDF လိလိာ်အတၢ်လီၢ်တၢ်ကျဲ, လိလိာ်အတၢ် ခီပညီန့ၣ် လိလိာ်အတၢ်လီၢ်တၢ်ကျဲ, ဒီး အဝဲပကတဲဂုာ်လိာ်အလီၢ်အလၤအဃိသတးန့ၣ် မၤသံလိာ်အသးန့ၣ်လီၤ. နီၢ်နီၢ်ခီန့ၣ် တမ့ၢ်ဒ်န့ၣ်ဘၣ်. မ့ၢ်ဝဲဒၣ်တၢ်တခါလၢအဝဲန့ၣ်ပယီၤ အသုးသ့ၣ်တဖၣ်န့ၣ် မၤဝဲဒၣ်ပယီၤသဝီဖိသ့ၣ်တဖၣ်ဆူၣ်ဆူၣ်ဘှဲၣ်ဘှဲၣ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲဖျါထီၣ်န့ၣ်လီၤ. တၢ်ကစီၣ်ဒီး ခေတ်သစ် Media ကွဲးလီၤဝဲဒၣ်လၢ အဝဲန့ၣ် VOA BBC စ့ၢ်ကီးန့ၣ် ပာ်ဖျါထီၣ်စ့ၢ်ကီးန့ၣ်လီၤ. ဒီးဆူညါတခါ ယအဲၣ်ဒိးတဲလၢပယီၤအသုး လၢအ recruit ဝဲသ့ၣ်တဖၣ်န့ၣ် လၢအထုးဝဲဒၣ် ထၢဝဲဒၣ်သုးအသီသ့ၣ်တဖၣ်န့ၣ် ခဲအံၤန့ၣ် စးထီၣ်သူဝဲဒၣ်လံန့ၣ်လီၤ. ပယီၤသုးန့ၣ် စံးလီၤဝဲဒၣ်တၢ်သိၣ်လိန့ၣ် အဝဲစီၤမ့ထိန့ၣ် တဲလီၤဝဲဒၣ်လၢ ခီပညီန့ၣ် ပှၤစံးလီၤဝဲဒၣ်တၢ်သိၣ်လိတသိးသီန့ၣ် သးကပာ်ပနီၣ်လၢပှၤစှၤကတၢၢ်န့ၣ် ပှၤယဲၢ်ကထိ, ဘၣ်ဆၣ်ဒီးလၢအဝဲန့ၣ် ဖီၣ်န့ၢ်ဆူၣ်မၤန့ၢ်ဆူၣ်ဝဲဒၣ်န့ၣ် ခဲလၢာ်န့ၣ် ပှၤန့ၢ်ဝဲဒၣ်ပှၤတကလးတခိၣ်န့ၣ် တကလးတခိၣ်န့ၣ် တကလး, စးထီၣ်လၢ အဝဲန့ၣ် လါ March, လါ March, April, May ဖဲန့ၣ်န့ၣ် အဝဲပယီၤသုးန့ၣ် ခီပညီန့ၣ် အပာ်စ့ၢ်တပာ်စ့ၢ်န့ၣ် ခီပညီန့ၣ် ဒုးထီၣ်ဝဲတၢ်မၤလိ 3 လါ 3 လါမ့ၢ်နီၤ လၢအအိၣ်လၢတၢ်လီၢ်ခံသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် စံးလီၤဝဲဒၣ်တၢ်မၤလိမဟါကိၣ်န့ၣ် တကလး ဒီးတၢ်လီၢ်တၢ်ကျဲလၢအဆှၢဝဲန့ၣ် တၢ်လီၢ်တၢ်ကျဲဒ်အမ့ၢ်ဝဲဒၣ် တၢ်လီၢ်တၢ်ကျဲလၢအဆှၢကွံာ်ဝဲဒၣ်သ့ၣ်တဖၣ် ခီပညီဟ့ၣ်ဝဲဒၣ်အဃၣ်သ့ၣ်တဖၣ် နီၣ်ဂံၢ် 1 န့ၣ် ဆှၢဒၣ် ပကတဲလၢဒ်သိးလၢ ကီၢ်ပယီၤလၢခီပၤန့ၣ် ဒ်သိးလၢသုးက့လွံၢ်ကီၢ်သူလ့ၤန့ၣ် ဒ်သိးပလီအဟီၣ်ကဝီၤန့ၣ် သူဝဲဒၣ်သုးအသီ ဒီးက့ၤထီၣ်လၢ မြဝတီ အဝဲန့ၣ်န့ၣ် ဘလူး ယ့ၣ်ဘလူး တၢ်လီၢ်ကျါန့ၣ်န့ၣ် အဝဲသူဝဲဒၣ် သုးအသီ ဒီး မြဝတီ ဒီးသူစ့ၢ်ကီး သုးအသီ ဒီးသုးက့ယဲၢ်လၢခဲအံၤဒုး သုးအသီဒုးဟဲထီၣ်တတုၤဒီးအိၣ်ဒၣ်လၢသုးလီၢ်လံၤလီၤ. ဒီးမ့မ့ၢ်လၢသုးက့သၢန့ၣ် လၢဘှ့ၣ်ဂ့ၢ်ထံသ့ၣ်တဖၣ်န့ၣ် သူဝဲဒၣ် သုးအသီန့ၣ် ပတဲသ့လီၤ. ဒီးလၢထီၣ်လၢထးကပၤစ့ၢ်ကီးလၢ TNLA MNDAA ဒီး အဝဲန့ၣ် AA န့ၣ် သူဒၣ်သုးအသီသ့ၣ်တဖၣ် လၢအဝဲန့ၣ်န့ၣ် ဆူၣ်ဆူၣ်ဘှဲၣ်ဘှဲၣ်မး ဒ်ပတဲမဟါအသိးန့ၣ် တမ့ၢ်လၢအဂံၢ်အဘါကပှဲၤဘၣ်. ဒီးအဝဲသ့ၣ်တဖၣ်န့ၣ် ပှၤဒုးသူတၢ်မူၤတၢ်ဘှီးဒီးလဲၤနါစံမၤနါစိၤန့ၣ်လီၤ. ဒီးလၢပတဲမုၢ်ကိၣ်န့ၣ်အကျါန့ၣ် လီၤဆီဒၣ်တၢ်လၢ သုးက့သၢဒီးသုးက့ခံ အဟီၣ်ကဝီၤန့ၣ် ပယီၤအသုးသ့ၣ်တဖၣ်န့ၣ် ခဲအံၤန့ၣ် သူဝဲဒၣ်တၢ်စုကဝဲၤလၢအပတီၢ်ထီဒီး သူဝဲဒၣ်ဒ်သိး drone မ့ၢ်ဂ့ၤ သ့ၣ်တဖၣ်န့ၣ် အဝဲဟးခးတၢ်လၢဒူဖိသဝီဖိအကျါဒီးဘၣ်ဝဲဒၣ်လၢပှၤမၤဘုမၤဟုအဆၢကတီၢ်ခဲအံၤ ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် ဟးခးဝဲဒၣ် တၢ်စုကဝဲၤသ့ၣ်တဖၣ်န့ၣ် အဃိသတးန့ၣ် လၢ KNU အ page စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လၢ ပှၤဒူဖိသဝီဖိသ့ၣ်တဖၣ်န့ၣ် ဘၣ်သံဘၣ်ပှၢ် ဒီးပှၤလၢတသံတဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်ပျံၤတၢ်ဖုးတၢ်ဒိၣ်မးန့ၣ်လီၤန့ၣ် အဝဲမ့ၢ်တၢ်တခါလၢ အဝဲသ့ၣ်တဖၣ် တဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. အဝဲန့ၣ်န့ၣ်တခါ ဒီးဆူမဲာ်ညါတခါန့ၣ် အဝဲဖဲမဟါန့ၣ် ယတဲလီၤလၢမၤတလ့ အဝဲန့ၣ် ဟီၣ်ကဝီၤပူၤ မၤတလ့အဝ့ၢ်ပူၤန့ၣ် တၢ်ကဲထီၣ်အသးလၢပယီၤ တၢ်ကဲထီၣ်အသးလၢအဝဲန့ၣ်န့ၣ် သုး တရူးအကီၢ်စံးအရူကပၤန့ၣ် ပှၤလဲၤကွံာ်ဝဲဒၣ်မ့ၣ်ပိၢ်တဖျၢၣ်န့ၣ် မတၤတဂၤမးတသ့ၣ်ညါဘၣ်. နာ်က့န့ၣ် ကမ့ၢ် PDF ကမ့ၢ်ဝဲဒၣ် အဝဲန့ၣ်ကမ့ၢ်ဝဲဒၣ် PDF ကမ့ၢ်ဝဲဒၣ် ပယီၤပှၤဒုးပှၤတသ့ၣ်ညါလီၤတံၢ်ဘၣ်. ဘၣ်ဆၣ်နာ်က့န့ၣ် တရူးဟီန့ၣ်ခဲအံၤန့ၣ် ဃ့ထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် ပှၤလၢအမၤတၢအီၤတၢလီၤတၢ်တဂၤန့ၣ် ခီပညီန့ၣ် ခီပညီသု အဲၣ်ဒိးတဲလၢပှၤကဘၣ်ဖီၣ်န့ၢ်အီၤ, ဒီးအဝဲန့ၣ်န့ၣ် ကဘၣ်ဟံးဝဲဂ့ၢ်ဝီလီၤတံၢ်လီၤဆဲး, ဒီးပှၤဘၣ်ဖီၣ်န့ၢ်အီၤ, ဒီးပှၤဘၣ်ဆှၢဝဲဒၣ်အီၤ လီၤတံၢ်လီၤဆဲးန့ၣ်လီၤ. လၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ဂ့ၢ်ကီဖးဒိၣ်လၢ ပှၤပၢၢ်ဆၢတၢ်ဖိ ဒီးအဝဲန့ၣ်န့ၣ် သုးမီၤစိရိၤအဘၢၣ်စၢၤန့ၣ်လီၤ. ဒီးလၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် မ့မ့ၢ်လၢပှၤပၢၢ်ဆၢတၢ်ဖိန့ၣ် ကဆီၣ်သနံးဒၣ်လၢတၢ်လီၢ်ဖဲန့ၣ်န့ၣ် သးလဲၤတတုၤဘၣ်, ဒီးအဝဲန့ၣ်န့ၣ် သးတမၤဘၣ်လီၤ. ယဆိကမိၣ်သးဒ်ကတဲဝဲဒ်န့ၣ်. နာ်က့န့ၣ် မ့မ့ၢ်လၢအဝဲန့ၣ်န့ၣ် ပယီၤသုးတခီဒီး ကဆီၣ်တံၢ်မၤနၢၤဒၣ်လၢပှၤလဲၤမၤပိာ်ထီၣ်တၢ် ပှၤမၤကထူၣ်ကထီတၢ် ဒီးပှၤမၤ အဝဲန့ၣ်န့ၣ် သ့ၣ်ဖး ခီပညီန့ၣ် မၤကတၢအီၣ်ကတၢလီၤတၢ်န့ၣ် ကအိၣ်ဒၣ် PDF ဖိလီၤ. ဘၣ်မနုၤဃိလဲၣ်န့ၣ် သ့ၣ်ညါဒၣ်လၢ PDF သ့ၣ်တဖၣ်န့ၣ် ပာ်ဖှိၣ်မၤသကိးတၢ်ဒီးတရူး အဃိသတးန့ၣ်ဒီးကမၤတၢ်ဒ်န့ၣ်လီၤန့ၣ် အဝဲ ဆိကမိၣ်သးတၢ်ဆိကမိၣ်န့ၣ်ကအိၣ်တခါ, ဒီးအဂၤတခါန့ၣ်လၢ TNLA MNDAA စ့ၢ်ကီးန့ၣ် တၢ်ဘၣ်ထွဲဘၣ်ဃးဒီးတရူးန့ၣ်အိၣ်စ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် တၢ်ခံခါဟီန့ၣ်န့ၣ် ပကတဲလၢ အဝဲန့ၣ်မ့ၢ်ဒၣ် challenges ဖးဒိၣ်လၢတၢ်တာ်တၢ်သ့ၣ်တဖၣ်န့ၣ်လီၤ. တၢ်တာ်တၢ်ဝဲအံၤဟီန့ၣ် အဝဲ ပကထံၣ်ဘၣ်လၢဆူမဲာ်ညါန့ၣ် ကမၤသးဒ်လဲၣ်, ဆူမဲာ်ညါန့ၣ် ကလဲၤသးဒ်လဲၣ်ဒီး အဝဲဒိးသန့ၤအသးလၢပှၤသ့ၣ်တဖၣ်န့ၣ် အစုပူၤလီၤမ့ၢ်နီၤ. နာ်က့န့ၣ် လၢတၢ်မၤတခါအံၤအဖီခိၣ်န့ၣ် လၢတၢ်မၤဒ်အဖီခိၣ်တခါန့ၣ် အဝဲကဲဒၣ်တၢ်တာ်တၢ်ဖးဒိၣ်မ့ၢ်နီၤ. မ့ၢ်ပှၤကဟံးဂ့ၢ်ဝီလၢ အဝဲန့ၣ် PDF ဒီး TNLA MNDAA ဧါ, မ့ၢ်တခီမ့ၢ်ပှၤကဟံးဂ့ၢ်ဝီလၢ သုးပဒိၣ်ဧါ ခီဒုးအဝဲဒုး ဒိးသန့ၤအသးလၢတၢ်စံးတၢ်ကတိၤဒီးတၢ်ဟူးတၢ်ဂဲၤအဖီခိၣ်လီၤ. ဘၣ်ဆၣ်ဒီးနမ့ၢ်ကွၢ်က့ၤလၢလီၢ်ကဝီၤဝဲန့ၣ်ဃီဒီး ပှၤလၢအဒိးစိဒိးကမီၤသ့ၣ်တဖၣ်ဒီးမ့ၢ်ဒၣ်ဝဲ ခီပညီမ့ၢ်ဒၣ်ဝဲ အဝဲန့ၣ် ပကတဲလၢသုးကီၣ်စံးလီၤမ့ၢ်နီၤ. အဝဲန့ၣ်ဃီဒီးမ့ၢ်ဒၣ်တၢ်လၢအဖျါရှဲရှဲတခါလၢပှၤကိးဂၤဒဲးနၢ်ပၢၢ်အီၤလီၤ. ပယီၤန့ၣ် အဝဲမၤထီၣ်တၢ်ဂ့ၢ်တၢ်ကျိၤသ့မး, အန့ၣ်အဝဲမၤဝဲဒၣ်လၢကစၢ်စု, ဒီးတဲက့ၤဝဲဒၣ်လၢပှၤဂၤမၤ, ဒီးအဝဲမၤဝဲလၢဟီၣ်ကဝီၤ တဲက့ၤလၢပှၤဂၤလဲၤမၤ, နာ်က့ဟီဒီး ဒိးသန့ၤအသးလၢတၢ်ဂဲၤကလံၣ်ဝဲဒၣ် ထံရူၢ်ကီၢ်သဲးအဖီခိၣ်န့ၣ်လီၤန့ၣ် တၢ်လၢယအဲၣ်ဒိးတဲအီၤ ဒ်န့ၣ်လီၤ. ဒ်နုာ်ကိးအသိးလီၤ လၢအမၤသံဝဲဒၣ်ပှၤကညီလၢဘူၣ်တလၢ်န့ၣ် အဝဲ စံးဝဲဒၣ်လၢ PDF မၤသံ တကိးကိး PDF မၤသံလိာ်သး နီၢ်နီၢ်တခီန့ၣ် အဝဲသ့ၣ်တဖၣ်မၤသံဝဲဒူဖိသဝီဖိ, နီၢ်နီၢ်တခီန့ၣ် အဝဲသ့ၣ်တဖၣ်န့ၣ် မၤသံဝဲဒၣ် ပှၤလၢအအဲၣ်ဒိးမၤသံဝဲ, ဒီးတီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအမ့ၢ်ဝဲဒၣ် စိစိဝဲဒၣ်လၢအမ့ၢ် PDF သ့ၣ်တဖၣ်ခဲလၢာ် အဃိသတးန့ၣ် မၤဝဲဒၣ်န့ၣ်လီၤန့ၣ် အဝဲမ့ၢ်တၢ်တခါလၢယအဲၣ်ဒိးတဲဒီးအဲၣ်ဒိးဒုးသ့ၣ်ညါ ပုၢ်ဝဲၢ်န့ၣ်လီၤ. တၢ်ကစီၣ်ဒုးကွဲးလီၤဝဲဒၣ် ရှဲရှဲဖိပျီပျီဖိအိၣ်တဘျုးခါညါလံန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲခါဒ်ယပာ်ဖျါယတၢ်ထံၣ်ဒီးတၢ်အစီဟီဒုးအိၣ်မ့ၢ်နီၤ. အဝဲတၢ်ကစီၣ်န့ၣ် တၢတၢတခါန့ၣ် ယဟံးန့ၢ်အီၤလၢ အဝဲန့ၣ် တၢ်ကစီၣ်န့ၣ် တၢတၢတခါန့ၣ် အဝဲယဟံးန့ၢ်အီၤလၢ ပကတဲ ခေတ်သစ် Media ပူၤ ဒီးလၢ Telegram ပူၤန့ၣ်အိၣ်တနီၤ ဒီးပှၤကိးဂၤဒဲးသ့ၣ်ညါလီၤ. နာ်က့န့ၣ် ခဲအံၤန့ၣ် အဝဲ ဘိၣ် ခါဂီၤန့ၣ်မ့ၢ်နီၤ, အဝဲဘိၣ်နကါပှၤ လၢအဝဲကိးလီၤအသးလၢ PDF ဘၣ်ဆၣ်နာ်က့န့ၣ် တဒိးပၢဒိးဆှၢအသးလၢအဝဲန့ၣ်န့ၣ် NUG အတၢ်တီခိၣ်ရိၣ်မဲအဖီလာ်ဘၣ်. ဒီးလၢတဒိးပၢဒိးဆှၢလီၤအသးလၢ NUG တၢ်တီခိၣ်ရိၣ်မဲအဖီလာ်ဘၣ်အဃိသတးန့ၣ်န့ၣ် ဒ်သိးအကစၢ်တဲမၤကိၣ်တဘျီန့ၣ် သးတၢ်စုကဝဲၤလၢသးမၤလိာ်အီၤန့ၣ် လၢပတဲက့ဘံယီၤကလီၢ်လၢအကထိကလးသ့ၣ်တဖၣ်န့ၣ် အဝဲန့ၣ် ပှၤလၢ NUG အဖီလာ်သ့ၣ်တဖၣ်န့ၣ် ဖီၣ်ဃာ်ကွံာ်အတၢ် ဒီးသံကွံာ်အတၢ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် ခဲအံၤန့ၣ် ပထံၣ်စ့ၢ်ကီးလၢ PDF လၢအအိၣ်ဝဲဒၣ်လၢဘိၣ်နကါဖီလာ်သ့ၣ်တဖၣ်န့ၣ် အဝဲ PDF လၢအအိၣ်ဝဲဒၣ်လၢ NUG အဖီလာ်သ့ၣ်တဖၣ်န့ၣ် ဖီၣ်တ့ၢ်ဃာ်အီၤန့ၣ်အိၣ်ဝဲဒၣ်ပကတဲ 20 အဘျဲၣ်န့ၣ်လီၤ. 22 ဂၤန့ၣ်လီၤ. ဒီးလၢပှၤဖီၣ်ဝဲဒၣ် 22 ဂၤအကျါန့ၣ် တၢ်ကစီၣ်ဒီးဟးထီၣ်ဝဲဒၣ်တနီၤလၢ အဝဲန့ၣ်န့ၣ် ပှၤမၤသံအတၢ်တနီၤတလံန့ၣ်လီၤ. လၢတၢ်ဂ့ၢ်အဃိသတးန့ၣ် မ့ၢ်ဝဲဒၣ်တၢ်တခါလၢအဘၣ်ဒိဝဲဒၣ်သးသဟီၣ် ဒီးမ့ၢ်ဝဲဒၣ်တၢ်တခါလၢအဘၣ်ဒိဝဲဒၣ် ပကတဲ ခါဆူမဲာ်ညါတၢ်ပၢၢ်ဆၢအတၢ်လဲၤကျဲ ဒီးခါဆူမဲာ်ညါ အတၢ်ပၢၢ်ဆၢအတၢ်ဟူးတၢ်ဂဲၤ ခါဆူမဲာ်ညါတၢ်ပၢၢ်ဆၢအတၢ်ပညိၣ်အဖီတၢၣ်န့ၣ်လီၤန့ၣ် အဝဲမ့ၢ်တၢ်တခါလၢ ပှၤပၢၢ်ဆၢတၢ်ဖိသ့ၣ်တဖၣ် ကဒဲကဒဲကဘၣ်နၢ်ပၢၢ်လိာ်အသး ဒီးလၢ ပှၤပၢၢ်ဆၢတၢ်ဖိကဒဲကဒဲ သုတနၢ်ပၢၢ်လိာ်အသးတဂ့ၤအဂီၢ်န့ၣ်ဒီး အဝဲပယီၤသ့ၣ်တဖၣ်န့ၣ် ဟူးဂဲၤဒီးအိၣ်ဝဲဒၣ် ဒီးဆှၢဝဲဒၣ်ပှၤလၢတၢ်ကဆံးကဆိးယါန့ၣ်အိၣ်မ့ၢ်နီၤ. အဃိသတးန့ၣ် မ့ၢ်တၢ်တခါလၢပကဘၣ်ပဲာ်ထံနီၤဖးအီၤလၢအဝဲန့ၣ် ပှၤတဖုဒီးတဖု တကရၢဒီးတကရၢအဘၢၣ်စၢၤ ဒ်သိးလၢတၢ်ထံၣ်တၢ်ဆိကမိၣ် တၢ်ထံၣ်ကမၣ်လိာ်သး တၢ်မၤသံမၤဝီလိာ်သး တၢ်ထီအုၣ်ထီဒါလိာ်သးကအိၣ်အဂီၢ်န့ၣ် ပယီၤအသုးသ့ၣ်တဖၣ်န့ၣ် အဝဲ ခီပညီပယီၤအသုးသ့ၣ်တဖၣ်န့ၣ် အဝဲသူဝဲဒၣ် operation အဝဲန့ၣ် ဒီးတၢ်ရဲၣ်တၢ်ကျဲၤဝဲန့ၣ်လီၤ. ဘၣ်သ့ၣ်လၢ NUG အဖီလာ်နာ်က့န့ၣ် ပယီၤသုးန့ၣ်ကအိၣ်, ဒီးလၢအဝဲန့ၣ် ပယီၤသုးအဖီလာ် ဘိၣ်နကါဖီလာ်နာ်က့န့ၣ် ပယီၤသုးန့ၣ် အတၢ်မဲာ်ချံမဲာ်သၣ်ဖဲန့ၣ်ကအိၣ်, ဒီးအဝဲမ့ၢ်ဝဲဒၣ်တၢ်တာ်တၢ်ဖးဒိၣ်တခါမ့ၢ်နီၤ. အဃိသတးန့ၣ်ဒီး ပယီၤကဒဲကဒဲမၤလိာ်အသးဒ်န့ၣ် ပယီၤကဒဲကဒဲဒိသံဝီသံလိာ်အသး, ဒီးပဝဲပှၤကညီကစၢ်ကဒဲကဒဲန့ၣ် အ့ၣ်လိာ်တိနါလိာ်အသး, ဘၣ်ဆၣ်နာ်က့ဒီးခဲအံၤဒုးဃူထီၣ်ဖးဒိၣ်ညါ ပတဲသ့လီၤ. နာ်က့ဒီးဆူမဲာ်ညါဒီးပဆၢမုၢ်လၢ်လၢအကဃူဒိၣ်န့ၢ်ဒံး အလီၢ်ဃီဒုးမူဒါအိၣ်လၢပဝဲကိးဂၤဒဲးစုပူၤ ဒီးမိၢ်ပၢ်နာ်က့ခိၣ်နၢ်ဖဲလဲၣ်တဖု, နာ်က့န့ၣ် မူဒါအိၣ်လၢစုပူၤလၢအဝဲန့ၣ်န့ၣ် ကဘၣ်မၤဃူမၤဖိးဝဲ ဒီးဖိလံၤလၢ ပကဲထံဖိကီၢ်ဖိကမျၢၢ်တဖၣ်စ့ၢ်ကီးန့ၣ် မူဒါအိၣ်ဝဲဒၣ်လၢပကဘၣ်မၤန့ၣ်လီၤ. ဒီးဒ်န့ၣ်အသိးတၢ်လၢယအဲၣ်ဒိးအဲၣ်အါထီၣ် ယအဲၣ်ဒိးတဲအါထီၣ်န့ၣ် မ့ၢ်တၢ်တခါလၢအလီၤဆိကမိၣ်လီၤ. ပမိၢ်ပပၢ်တနီၤသ့ၣ်တဖၣ် တဲဝဲဒၣ်ဒ်လဲၣ်န့ၣ် ပကသူၣ်ထီၣ်ဝဲဒၣ်ကီၢ်ပယီၤ ထံဒီဘ့ၣ်ကီၢ်ဒီဘ့ၣ် အထံရူၢ်ကီၢ်သဲး ကီၢ်ပယီၤဒီဘ့ၣ် အကီၢ်စၢဖှိၣ် ကီၢ်ပယီၤဒီဘ့ၣ် ပကတဲလၢ unitary မး, ဘၣ်ဆၣ်ဒီးပမ့ၢ်ကွၢ်က့ၤလၢတၢ်အိၣ်သးဒ်တခါအဖီခိၣ်ဒီး မ့ၢ်တၢ်လၢကၠီၤစုဒီးအဝဲသ့ၣ်တဖၣ်ဖီတၢၣ်ဖးဒိၣ်ညါ, ဒီးအဝဲသ့ၣ်တဖၣ်န့ၣ် ကဘၣ်ကျဲးစၢးဝဲဒ်ဖးအါညါမးနီၤ. ဘၣ်မနုၤဃိလၢပဘၣ်တဲဒ်န့ၣ်လဲၣ်န့ၣ်, ဘၣ်မနုၤဃိလၢပဘၣ်တဲဒ်န့ၣ်လဲၣ်န့ၣ် ပယီၤကဒဲကဒဲဒီးမၤသံလိာ်သး, ပှၤကညီကဒဲကဒဲဒီးမၤသံလိာ်သး, ကီၢ်စဲၣ်တဘ့ၣ်တဘ့ၣ်ဒီး တဖိးလိာ်အသး, အဃိသတးန့ၣ် နကမၤလၢထံဒီဘ့ၣ်ကီၢ်ဒီဘ့ၣ်န့ၣ် မ့ၢ်ဝဲဒၣ်တၢ်တခါလၢအကၠီၤစုဒ်ဖးယံၤဒီး နကဘၣ်ဂုာ်လိာ်ဂဲၤလိာ်အီၤဖးယံၤမးနီၤ. အဃိသတးန့ၣ် ပှၤလၢထံၣ်လီၤဃုာ်သ့ၣ်တဖၣ်ဒီး ကြၢးကျဲးစၢး ဂုာ်လိာ်ဂဲၤလိာ်ဝဲဒၣ်ဆူၣ်ထီၣ် လၢတၢ်တခါအံၤကဘၣ်ဘျီးဘၣ်ဒါအဂီၢ်န့ၣ် မ့ၢ်ဝဲဒၣ်မူဒါဖးဒိၣ်လၢ ကဘၣ်မၤဝဲဒၣ်န့ၣ်လီၤ. အဃိသတးန့ၣ် တနံၤညါအံၤတဂီၤညါဟီဒီး ယကတဲဘၣ်တၢ်ပှဲၤအံၤမ့ၢ်နီၤ, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်, နဒုၣ်နဒါ ဘၣ်မုာ်ဘၣ်ခုၣ်ထီဘိန့ၣ်တက့ၢ်.